နၤလၢအဂ့ၤ တမူတကိး ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤ အဝဲယတဖးဖျါထီၣ်တၢ်ကစီၣ်ဘၣ်, ယကဖးဖျါထီၣ်ပှၤလၢအဆှၢဃီၤတၢ်မၤစၢၤသ့ၣ်တဖၣ်အမံၤအသၣ်န့ၣ်လီၤ. ကလဲၤလၢပှၤတိခိၣ်ကတၢၢ်တဒူၣ်, အဝဲအံၤန့ၣ်မ့ၢ်ဝဲဒၣ် တိခိၣ်တဒူၣ်န့ၣ် Sophia ဖု, Sophia ဖုဒီး အဘူးအတံၢ်, ယဆိကမိၣ်သးကမ့ၢ်ဒီးအဖိအလံၤသ့ၣ်တဖၣ်, အဝဲဒၣ်မ့ၢ်ပှၤလၢအတီခိၣ်ရိၣ်မဲ လၢတၢ်ထၢကျိၣ်ထၢစ့တဘျီညါအံၤနီၤ, ပှၤလၢအဆှၢဃီၤစ့တပူၤဃီဒီး Sophia ဖု အိၣ်ဝဲဒၣ်ခဲလၢာ် 15 ဂၤ, ကဖးဖျါထီၣ်ဆိဝဲဒၣ်တိခိၣ်တဂၤ, Sophia ဖုမၤစၢၤဝဲဒၣ်ခံပီၤ, ခံန့ၣ် ကညီစ့မိၢ်မၤစၢၤဝဲဒၣ် 50, သၢန့ၣ် မးဘှ့ၣ်, မးဘှ့ၣ်, မးဘှ့ၣ်ဝံသးစူၤ မၤစၢၤဝဲဒၣ် 50, လွံၢ်န့ၣ် တံခၣ်ဆူၣ် မၤစၢၤဝဲဒၣ် 25, ယဲၢ်န့ၣ် ဆၣ်ပူလူၣ်ပၢ် မၤစၢၤဝဲဒၣ် 20, ဃုန့ၣ် အဲၣ်မူသီပၢ် မၤစၢၤဝဲဒၣ် 20, နွံ ဆၢထံၣ်ဖီပၢ် မၤစၢၤဝဲဒၣ်တပီၤ, ဃိး လီရ့ မၤစၢၤဝဲဒၣ်တပီၤ, ခွံ ထူဒိၣ် မၤစၢၤဝဲဒၣ်တပီၤ, 10 တံဒါ မၤစၢၤဝဲဒၣ် 40, 11 Sophia ပၢ် မၤစၢၤဝဲဒၣ် 40, 12 ခုၣ်သယုၢ် မၤစၢၤဝဲဒၣ် 50, 13 ဝါသိ မၤစၢၤဝဲဒၣ် 20, 14 တံဖီကျီၢ် မၤစၢၤဝဲဒၣ် 10, 15 နီၢ်ဟးဟး မၤစၢၤဝဲဒၣ် 20, စ့န့ၣ်ဒီး န့ၢ်ဝဲဒၣ်ခဲလၢာ်လၢစ့ယိၤန့ၣ် 264,457 ဘး ဒီး 34 စတၢ်, 34 စတၢ်တခါန့ၣ် တဒိးန့ၢ်ဘၣ်ဘၣ်နီၤ, ယန့ၢ်ဘၣ်ဝဲဒၣ် 264,457 ဘး, ဒီးစ့တခါအံၤန့ၣ် ပှၤလၢအတီခိၣ်ရိၣ်မဲ ပကိးလၢ Sophia ဖုန့ၣ် အဝဲဒၣ် မၢလီၤယၤလၢမၢမၤစၢၤဝဲဒၣ်တၢ်သူၣ်ထီၣ်ကီၢ်ခိၣ်စီၤပၤအူကၠံအဘျီၣ်ဒိၣ်န့ၣ် 230,000, 230,000 တီတီဝံၤဘျီန့ၣ်ဒီး လၢအအိၣ်ပိာ်က့ၤ 34,457 ဘးန့ၣ် အဝဲဒၣ် ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Sophia ဖုဒီးတမူတကိးသ့ၣ်တဖၣ်လၢအိၣ်ဝဲဒၣ်တၢ်လီၢ်လၢ Saint Paul, Minnesota န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကလဲၤဆူမဲာ်ညါတဒူၣ်ကဒီး အံၤတဂၤအံၤန့ၣ် ပကိးမံၤလၢဒါအဲၣ် ဆှၢဃီၤတၢ်မၤစၢၤလၢညါ တဘျီခံဘျီညါလံက့ၤ, အဃိသတးဒီးန့ၣ်ဒီး တနံၤညါအံၤ အဝဲဒၣ်ဆှၢဃီၤကဒီးဝဲ ဆှၢဃီၤဝဲဒၣ်စ့ခဲလၢာ်န့ၣ် 127,927 ဘးဒီး 4 စတၢ်, အ 4 စတၢ်ခါန့ၣ်ဒီး တန့ၢ်ဘၣ်ဘၣ်လီၤတံၢ်လီၤ. န့ၢ်ဘၣ်ဝဲဒၣ် 127,927 ဘး, ဒီးဒါအဲၣ်လၢပကိးဝဲဒၣ်လၢ Sunny Boy န့ၣ် အဝဲဒၣ်အိၣ်တၢ်လီၢ် Utica, New York ကီၢ်အမဲရကၤ, ဒီးဆှၢသကိးဝဲဒၣ်ဒီးအတကိးတဂၤ, ခီပညီဒါအဲၣ်ဒီးပှၤဟံၣ်ဖိဃီဖိ မၤစၢၤဝဲဒၣ်သၢပီၢ်, ဝံၤဘျီန့ၣ်ဒီးအတကိးတဂၤ ပကိးဝဲဒၣ်လၢသရၣ်ရ့ထူ မၤစၢၤဝဲဒၣ်တပီၢ်, စ့န့ၣ်ဒီးဒ်သိးယတဲမုၢ်ကီၢ်န့ၣ်လီၤ. န့ၢ်ဝဲဒၣ် 127,927 ဘး, စ့တခါအံၤန့ၣ် ဒါအဲၣ်မၢလီၤယၤလၢတဲဝဲမၢမၤစၢၤ ပှၤဖှီၣ်ပှၤနးဒၢးတဖျၢၣ် 25,000 ပီၢ်, မ့ၢ်ဝံၤဘျီန့ၣ် မၢမၤစၢၤယၤ 20,000, ဒီးစ့လၢအအိၣ်တ့ၢ်က့ၤ 84,027 ဘးန့ၣ် မၢမၤစၢၤဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤပၤအူကၠံအဘျီၣ်ဒိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဒါအဲၣ် ပကိးလၢ Sunny Boy ဒီးသရၣ်ရ့ထူ လၢတၢ်မၤစၢၤတဘျီအံၤ တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ်န့ၣ် အအံၤတဒူၣ်န့ၣ် ကဲဝဲဒၣ် ကညီ ပှၤပိာ်မုၣ်သ့ၣ်တဖၣ် လၢအလိာ်ကွဲဖျၢၣ်ထူ ကီၢ်လီၤအကရူၢ်န့ၣ် အမံၤလၢ Dreamers Team, Dreamers Team န့ၣ် ပှၤတီခိၣ်ရိၣ်မဲလၢတၢ်ဆှၢစ့တဘျီညါ ပကိးမံၤလၢသးဆံ ဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် 127,027 ဘးဒီး 4 စတၢ်, 4 စတၢ်န့ၣ် တန့ၢ်ဘၣ်ဘၣ် န့ၢ်ဘၣ် 127,027 ဘးန့ၣ်လီၤ ဝံသးစူၤ, ဒီးစ့တခါအံၤန့ၣ် ပှၤတီခိၣ်ရိၣ်မဲန့ၣ် အဝဲဒၣ်မၢလီၤဃာ်ယၤ လၢမၢမၤစၢၤ မၢဟ့ၣ်လီၤဆိလၢယၤန့ၣ် 20,000, ဝံၤဘျီန့ၣ် အစ့န့ၣ် အိၣ်တ့ၢ်က့ၤဝဲဒၣ် 107,027 ဘးန့ၣ် မၢမၤစၢၤဝဲဒၣ်ပှၤဘၣ်ကီဘၣ်ခဲလၢသုးက့ယဲၢ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ်မ့ၢ်ဝဲဒၣ် Dreamers Team ပှၤကညီပိာ်မုၣ်လိာ်ကွဲဖျၢၣ်ထူ အိၣ်တၢ်လီၢ်လၢ Omaha, Nebraska ပှၤတီခိၣ်ရိၣ်မဲ ပကိးဝဲဒၣ်အမံၤလၢသးဆံ ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤန့ၣ် ကီၢ်လီၤအကရူၢ်မံၤလၢ Karen Prime Design, Karen Prime Design န့ၣ် အဝဲပှၤလၢအတီခိၣ်ရိၣ်မဲလၢတၢ်ဆှၢစ့တဘျီညါ ပကိးမံၤလၢ Abraham အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်ပှၤနီၣ်ဂံၢ် 16 ဂၤ, ယကဖးဖျါထီၣ်ကၠိပၢ်စၢၤ, တိခိၣ်တဂၤန့ၣ် Abraham မၤစၢၤဝဲဒၣ် 25, ခံန့ၣ် Friday မူ မၤစၢၤဝဲဒၣ် 15, သၢန့ၣ် ဆၣ်ဂ့ၤ မၤစၢၤ 20, လွံၢ်န့ၣ် ဒ့ဆံး မၤစၢၤ 20, ယဲၢ်န့ၣ် မံရဲၣ်ကၠ့ မၤစၢၤဝဲဒၣ် 10, ဃုန့ၣ် စီၤဘီ မၤစၢၤဝဲဒၣ် 17 န့ၣ် ဖံနၢ် မၤစၢၤဝဲဒၣ် 10 ဃိးန့ၣ် ဒူလ့မိၢ် မၤစၢၤ 20 ခွံန့ၣ် ကိးထူ မၤစၢၤဝဲဒၣ် 40, 10 န့ၣ် ဒူလ့ဖံ မၤစၢၤဝဲဒၣ် 50, 11 န့ၣ် ခုၣ်ထူ မၤစၢၤဝဲဒၣ် 10, 12 န့ၣ် ဖိဆၣ်ဂ့ၤ မၤစၢၤဝဲဒၣ် 10, 13 န့ၣ် န့ၢ်မူ မၤစၢၤဝဲဒၣ် 10, 14 န့ၣ် ဖိဆံးမိၢ် မၤစၢၤဝဲဒၣ် 30, 15 န့ၣ် ဖဲဘီမိၢ် မၤစၢၤဝဲဒၣ်တပီၢ်, 16 အကတၢၢ်တဂၤန့ၣ် အဲၣ်ဒိဒိၣ်မိၢ် မၤစၢၤဝဲဒၣ်တပီၢ်, ခဲလၢာ်န့ၣ် လွံၢ်ပီၢ်ဃိးဆံ လၢအမဲရကၤက့, ဒီးလီၤလၢဝဲဒၣ်လၢစ့ယိၤန့ၣ် 151,154 စတၢ်, 54 စတၢ်တခါန့ၣ် ယဒိးန့ၢ်ဘၣ်ဝဲထီၣ်ဘးဝဲဒၣ်တဘး, အဃိသတးန့ၣ်ဒီး န့ၢ်ဘၣ်ဝဲဒၣ်က့ 151,021 ဘး, ဒီးပှၤလၢအတီခိၣ်ရိၣ်မဲလၢတၢ်ဆှၢစ့တဘျီညါအံၤ မၢလီၤဃာ်ယၤတဲဝဲဒၣ် မၢမၤစၢၤလၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံဘျီၣ်ဒိၣ်အဂီၢ်န့ၣ် 140,000, ဒီးအိၣ်တ့ၢ်က့ၤဝဲဒၣ် 11,021 ဘးန့ၣ် ဟ့ၣ်လီၤယၤလၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ် Karen Prime Design အိၣ်တၢ်လီၢ် Saint Paul, Minnesota န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဒူၣ် အအံၤတခါအံၤန့ၣ် ကဲဝဲဒၣ်ဒူၣ်ဖိထၢဖိတဒူၣ်လီၤ. ဒူၣ်ဖိထၢဖိတဒူၣ်အံၤန့ၣ် အဝဲဒၣ်ပကိးဝဲဒၣ်လၢအါမယၢၤ ဒီးအပှၤဟံၣ်ဖိဃီဖိ, အါမယၢၤဒီးအပှၤဟံၣ်ဖိဃီဖိန့ၣ် အဝဲဒၣ် အိၣ်ဝဲဒၣ်လၢ Saint Paul လၢ Minnesota, Saint Paul, Minnesota န့ၣ် အဝဲ ဆှၢဃီၤဝဲဒၣ်စ့ခဲလၢာ်န့ၣ် 31,791.42 စတၢ်, တၢ်ကွၢ်စံၣ်ကွၢ်စး တၢ်ဃိသတးဒီး ယမၤပှဲၤထီၣ်န့ၢ်ညီအီၤလၢစ့တခါအံၤန့ၣ် 32,000 တီတီဒ်သိးဒီးတိၢ်ကန့ၢ်ညီအဂီၢ်, စ့ 32,000 အံၤန့ၣ် အဝဲအါမယၢၤ အါမယၢၤန့ၣ် မၢလီၤဃာ်ယၤလၢတဲဝဲဒၣ် မၢမၤစၢၤဝဲဒၣ်ပှၤဖှီၣ်ပှၤနးသ့ၣ်တဖၣ်န့ၣ် ခဲလၢာ် 27,000, 27,000 န့ၣ်ဒီး ယနီၤလီၤန့ၢ်အီၤန့ၣ်ဒီး ကန့ၢ်ဝဲဒၣ်တၢ်မၤစၢၤလၢပှၤဖှီၣ်ပှၤနးအဒၢးခဲလၢာ်န့ၣ် 12 ဖျၢၣ်အဂီၢ်, 12 ဖျၢၣ်အဂီၢ်, ဒီးမ့ၢ်ဝံၤဘျီန့ၣ်ဒီး စ့န့ၣ် အိၣ်တ့ၢ်က့ၤဝဲဒၣ် 30,000 န့ၣ်ဒီး အါမယၢၤတဲဝဲဒၣ်လၢဟ့ၣ်လီၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပှၤမၤစၢၤတၢ် လၢတနံၤညါအံၤ တၢ်ပာ်ဖျါန့ၣ်လီၤ. ကဲပကလဲၤကဒီးဆူအဝဲဒၣ် တၢ်ပာ်ဖှိၣ်က့ၤ တၢ်မၤဘူၣ်လၢကီၢ်ခိၣ်စီၤဘးအူကၠံ အဘျီၣ်ဒိၣ်အဂီၢ်, တနံၤညါအံၤန့ၣ်ဒီး ပဒိးန့ၢ်ဘၣ်အါထီၣ်ဝဲဒၣ်လၢပှၤ သၢဒူၣ်, Sophia ဖု ဒီးတံၤသကိးဒီးဖိဒီးလံၤသ့ၣ်တဖၣ် 23,000, ဒၣ်အဲၣ် ပကိးလၢ Sunny Boy အိၣ်လၢ Utica ဒီးသကိး မၤစၢၤကဒီးဝဲဒၣ်ဖဲန့ၣ် 84,027 ဘး, ဝံၤဘျီန့ၣ်ဒီး Karen Prime Design အိၣ်ဝဲဒၣ်လၢ Saint Paul, Minnesota 140,000 ကဒီး, အဃိသတးဒီးန့ၣ် စ့ပာ်ဖှိၣ်လၢ ပန့ၢ်ဝဲဒၣ်လၢတၢ်သူၣ်ထီၣ်ကီၢ်ခိၣ်စီၤဘးအူကၠံအဂီၢ်န့ၣ် ခဲလၢာ် တကလီၢ် 12,036 ဘး, တကလီၢ် 12,036 ဘးန့ၣ်လီၤ. အဝဲအံၤန့ၣ် တၢ်ဘျုးတၢ်ဖှိၣ်ဒိၣ်မးလီၤ. စံးဘျုးစံးဖှိၣ်ဘၣ်တမူတကိးသ့ၣ်တဖၣ် လၢအဲၣ်တၢ်မၤဘူၣ်အဲၣ်တၢ်မၤတီၢ် အဃိသတးဒီး သုဆှၢဃီၤဝဲဒၣ်တၢ်မၤဘူၣ်သ့ၣ်တဖၣ်အံၤ တနံၤညါအံၤထီၣ်ဘးတကလီၢ်လံ. အနီၢ်ကီၢ်န့ၣ် ပှၤဆှၢဃီၤစ့အိၣ်ဒံးခံဂၤဒံး, အဝဲဒၣ် ခီဖျိလၢယသံကွၢ် ဘၣ်ဃးဒီးကျိၣ်စ့လၢကသူဝဲဒၣ်အကျိၤအကျဲဒ်လဲၣ်န့ၣ် ယတဒိးန့ၢ်ဘၣ်တၢ်စံးဆၢဒံးဘၣ်. အဃိသတးဒီးန့ၣ်ဒီး ယတပာ်ဖျါထီၣ်အမံၤဒံးဘၣ်. စ့ဒုးဟဲတုၤလံ ဟဲဝဲနုာ်လီၤတုၤလံ. ခီဖျိလၢဒ်သိးယတဲန့ၣ်လီၤ. ယသံကွၢ်တဒိးန့ၢ်ဘၣ်တၢ်စံးဆၢဒံးဘၣ်အဃိ ယတပာ်ဖျါထီၣ်ဘၣ်ဒံးဘၣ်န့ၣ်လီၤ. အဃိသတးဒီးတနၤညါအံၤဒီး ယကပာ်ဖျါထီၣ်ဒုးသ့ၣ်ညါဆိတမူတကိးသ့ၣ်တဖၣ်ဘၣ်ဃးဒီးတၢ်မၤဘူၣ်မၤတီၢ်ထဲအံၤပာ်စၢၤလီၤ. တၢ်ဘျုးလီၤ.